ခဲမုၢ်ဆ့ၣ်န့ၣ် ယတမုၢ်ဂၤဟဲအိၣ်တီၢ်လီၤ, ဟဲအိၣ်တီၢ်လံ, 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 အိၣ်တီၢ်လံ, ခဲမုၢ်ဆ့ၣ် ဟဲအိၣ်တီၢ်လံ, က့ၤတန့ၢ်လၢၤဘၣ်, ဟဲအိၣ်တီၢ်လလံ. မ့မ့ၢ်ဟီလံ ပှၤတဲသုဟီတဂ့ၤ. Welcome to the I saw your story and you were back in Korea. Just tricking you. Welcome to Perth. တၢ်လဲၤအိၣ်မုာ်လံ. ယလဲၤမၤတၢ်မုာ် တၢ်လဲၤအိၣ်မုာ်လံလၢဘါယွၤပျါ. သ့ၣ်ညါဘၣ်, ကဲ ပကလဲၤ ပက surprise မး. မ့မ့ၢ်နလဲၤဖဲလဲၣ် ဘၣ် interview အီၤ. တၢ်လဲၤ ခဲမုၢ်ဆ့ၣ်န့ၣ် ပကလဲၤအိၣ်မုၢ်နုာ်ဘျီ ပတၢ်လဲၤဟံးန့ၢ်အီၤဖီ. မုၢ်နုာ်န့ၣ် အကဲမုၢ်ဂၤလဲၣ်. မုၢ်နုာ်န့ၣ် အကဲဆးလိပံၤအမါတဝာ်လံ. အကဲတဝာ်လံလီၤမး. တၢ်လဲၤ အကဲဆးလိပံၤအမါတဝာ်လံ ပကလဲၤအိၣ်အီၤလီၤ. Tomorrow အဝဲကဟဲအိၣ်ဖဲအံၤ forever လီၤ. Hi guys. Okay. ဖုပှၢ်ကံ, ဖုပှၢ်ကံ, ဆးလၢပကဖုပှၢ်လီၤ. ပကလဲၤလၢ shopping တၢ်ညါမး, shopping, shopping. You have to be happy in life, okay? ဘၣ်မၤဆိကမိၣ်က့ၤ ဘၣ်ဆိကမိၣ်လၢအ့ၣ်ဟးဃုဒီနံၤတဃု, နံၤမၤမိၢ်ဒဲမးဟးလိာ်ကွဲဒံး, ပဟံၣ်အိၣ်ဘှံးဖဲကျါဒီးတၢ်ကိးညါလဲၣ်, အ့ၣ်ဟဲပာ်ညီကါတုၤလၢန့ၣ်ကစၢ်. ဝဲပစုဒဲ ဝဲမးလီၤဒီးပှၤဒီး လီၤမး ဘၣ်ဒီး chemical ယဲဒၣ်, တၢ်လၢအဘၣ်ဒီး chemical, အံၤဘၣ်ဒီး chemical မး ဘၣ်ဒီး chemical, ဘၣ်ဆၣ် လၢနဝၤလၢဘုဘၣ်လဲၣ်, အမ့ၢ်သးလီနအိၣ်တသ့နတဲတၢ်, အသးကတီၢ်တၢ်တဘိယဲ နဘၣ်, နဘၣ်, န့ၣ်, ဒွးဂီၤမ့ၢ်လၢန့ၣ်ခါပှ့ၤ, အါထီၣ်ပှ့ၤပီၢ်ပှ့ၤ. Or you can just get the iPhone 16. The iPhone 16. Why is 16? It's the same. No, it's the same. အပှ့ၤန့ၣ်မ့ၢ်ဂၤလီၤ, နၤတခါ. ယတၢ်ဖိနီၢ်မုၢ်နၤစှၤ, ခဲလၢယတအိၣ်လၢနကပၤ, မ့မ့ၢ်ယၤအိၣ်ယဲဒၣ်တသ့လၢၤဘၣ်, ဘၣ်ယိၣ်လၢနကသါလၢကွံာ်ယၤ, တမ့ၢ်လၢယတနာ်အီၤနၤဒုးတမ့ၢ်ဘၣ်, အဲၣ်ဒိးဒိၣ်ဃိဘၣ်ကိၢ်ဘၣ်ဂီၤတၢ်, ဆံးယံာ်မးပကထံၣ်လိာ်က့ၤပသး, အိၣ်ခိးကွၢ်လၢယဲနၤ, ဒီးတၢ်အဲၣ်အါ. လၢကလံၤဖိကျါဆၢန့ၣ် ယဲနၤယတၢ်အဲၣ်, တၢ်လၢပှၤဂၤန့ၣ်ဘၣ် ယဘၣ်သးန့ၣ်ဘၣ်နဲ, တဲဝဲဒုး တၢ်တထၢ ယကွၢ်ယဲဒၣ်နၤတဘျဲၣ် နမ့ၢ်အိၣ်လၢယကပၤ ယတခဲဘၣ် ယမ့ၢ်ကဲဖိဃဲ ပှၤဂၤလီၤကတၢၢ်ဒ်သိးရိမံယိၤဒီးယူလံယဲ မ့မ့ၢ်ယဲလီၤကတၢၢ်ဒ်သိးဝဲဒၣ်နၤဒီးကၠီပျဲၢ် ယတအီလံယၤ ယဆါတၢ်မ့ၢ်တၢ်တီဒီးယတဲယဲ နမ့ၢ်ကမှံထီန့ၢ်နလီၢ်အဲၣ် ပှ့ၤဒိၣ်ဒၣ် Hello guys, တနံၤညါအံၤန့ၣ် ပကသံကွၢ်ယကၠီမီၤတၢ်ဒိၣ်ခွါ, အန့ၣ် မ့ၢ်နကဟဲလီၤန့ၣ် နတူၢ်ဘၣ်ယၤလီၤ နသးကနီၤဧါ, နသးခုဧါ. တူၢ်ဘၣ်မုာ်လီၤ. မုာ်လီၤ. တဲမူခိၣ်မ့ၢ်စူၤ, တဲမူခိၣ်မ့ၢ်စူၤဘၣ်လဲၣ် မူခိၣ်မ့ၢ်ကိၢ်. တၢ်နတဲခံဝဲတဝါတ funny လဲၣ်. တဲမူခိၣ်မ့ၢ်စူၤ, မူခိၣ်မ့ၢ်စူၤဒီး တၢ်လၢမ့ၢ်ထံၣ်လီၤနမိၢ်ယၤလၢမ့ၢ်ယၤ, နမိၢ်တဂ့ၤမဲာ်ဆှးဒၣ်ယဲ. နကဟီၣ်ဧါ နတၢ်လီၤဧါ, နတၢ်လီၤဧါ နတၢ်ခုဧါ. မဲာ်ဆှးမးလဲၣ်. မဲာ်ဆှး. နအဲၣ်ဒိးလၢပလဲၤယၤ. ဒီးသုမ့ၢ်လဲၤဒ်အဂ့ၤဘၣ်န့ၣ်, ဘၣ်လဲၤ support မး ဝဲဟးယံၤဒီး family လီၤ ပသး ဒ်ဘၣ်တမုာ်ယဲၢ်ဘၣ်မးလၢ ဒ်န့ၣ်နကဲပိာ်ခွါန့ၣ် နထံၣ်လၢလၢနဘၣ်လီၤ, နကဲပိာ်ခွါနဘၣ်လၢလၢန့ၣ်, ဘၣ်လၢ လၢ Melbourne န့ၣ် နဘၣ်လဲၤအိၣ်လၢန့ၣ် နဘၣ်လဲၤဖီၣ်သးလၢန့ၣ်နီၢ်ကီၢ်. နဒ်နမၤ နဖီၣ်သးထံဒီးအိၣ်က့ၤဖဲ ဖးနၤ ဖးန့ၣ် သုမ့ၢ်လီၤကီၢ်ယစံၣ်လီၤဒီးန့ၣ် ယကစံၣ်လီၤတၢ်ဝဲ ယတဲတၢ် အမ့ၢ်အမၤနကဲပိာ်ခွါန့ၣ် နီၢ်ကီၢ်နဘၣ်လဲၤအိၣ်ဖဲန့ၣ်မး. ယကလဲၤအိၣ်လၢဆူမဲာ်ညါ 2 နံၣ် 3 နံၣ်န့ၣ် ယကလီၤမး. ယကွၢ်လၢယတၢ်ဖံးတၢ်မၤမ့ၢ်ဘၣ်ဂီၢ်မး. လၢတၢ်ကညီညါနီၤ. Why you put him down, down, down? အဟဲအိၣ်န့ၣ်ကီယဲၢ်နီၤ. ကီဝဲ. အဝဲသ့ၣ်ညါဝဲဂ့ၤမး. ဒီးန့ၣ်ဒီးပသးအိၣ်ယဲၢ်, ပတၢ်သ့ၣ်ညါအိၣ်ယဲၢ်ဒီးလီၤမ့ၢ်န့ၣ်. ယမ့ၢ်န့ၣ် ခမံၣ်နကမၤအီၣ်ယဝၤမနုၤလဲၣ်လီၤ. နမ့ၢ်န့ၣ်ဟဲန့ၣ် ဘၣ်စူၢ်အီၣ်ယကဝၤယဲၢ်ဒီး, နဘၣ်တူၢ်လိာ်တူၢ်ဖီဝၤယဲၢ်. Okay guys, see you guys at the airport. Hi guys, what are you doing? Welcome to the Hi Family YouTube channel. Look at Pone. She went to uni for this. Artist. Artistic. Yeah, one is done. Look. Okay, this is what I made. How you gonna do when she come? Sure. Hey, don't move it too much. It's 'cause Damn, boy. Mommy, why you so quiet? Mommy. Mommy's sleeping, bro. Don't disturb her. She's working too hard. No, that one over there working too hard. Memories, memories. Okay. I love this. So cool. Yeah, it's cool. I think this one will fit there. Welcome, Bernard. You do this. Howdy, honey. Tell your dad to say this. Howdy, honey. That's what you have to say. Howdy, honey. How you doing, honey? How you doing? တီလံ ယတမ့ၢ်တဂၤဟဲအိၣ်တီလံ. ခဲမုၢ်ဆ့ၣ်န့ၣ် ယတမ့ၢ်ဂၤဟဲအိၣ်တီလီၤ. ဟဲအိၣ်တီလံ, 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 အိၣ်တီလံ, ခဲမုၢ်ဆ့ၣ် ဟဲအိၣ်တီလံ, က့ၤတနံၣ်လၢၤဘၣ် ဟဲအိၣ်တီလံ. မ့ၢ်အကီၢ်ဖျါယၤဒ်ဒီး ဖျါဖျါဖျါဆဲယၤ နမ့ၢ်မူနီၢ်ကဲ မ့ၢ်မ့ၢ် ညါအံၤကလဲၤအိၣ်, အကဟဲအိၣ်ဒီးပှၤမ့ၢ်န့ၣ် လၢသူဂၤ နီၢ်လိမံယၤတၢ်ခါန့ၣ်မး, အလဲၤတိၤလီၤမးတၢ် ဘၣ်လဲၤလၢ airport ထီၣ်န့ၣ် Hello. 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 Two, two. Camera ကဒိဝဲထး, ဘၣ်ယထံက့ၤဧါ, အံၤဝဲ, အမ့ၢ်ပှၤယဲၢ်ကီးန့ၣ်တုၤလီၤဘၣ်ဒီး အံၤထးလၢဘ့ၣ်, မၤမူနၢ်နီၤ လီၤမၢ်နီၤ, ပဒိၣ်လီၤတၢ်လီၤ, န့ၣ်န့ၣ် နဘၣ်လီၤဝဲန့ၣ် Sorry သ့နီၤ ပတသ့ၣ်ညါဘၣ်မးနီၤ, ခဲအံၤ ဘၣ်ယဲလီၤ. တၢ်ခုဧါ, တၢ်ခုဧါ, တၢ်ခု, တၢ်ခုဒီးပှၤလၢအသးခု သးအုးဒီးပှၤလၢအသးခု Ryan, Ryan. နမ့ၢ်တဟဲတုၤလံနကိးစါဖိမး, အလဲၤလၢအဝဲဖျၢၣ်ဧါဒီးအဝဲန့ၣ်, Yummy. Yummy. အဝဲ တၢ်တနီၤယၤလၢ Korea, Korea မ့ၢ်ဒီး Korea ခွါ, ပျၢ်လီၤကွၢ်မး, ကွဲဒၣ်ဝဲ, ပြန်တၢ်, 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 နကိးဆၣ်ပူၤပူၤမး, အဟဲက့ၤမနုၤလၢခံနၣ်ရံၣ်, ယမ့ၢ်ထံၣ်ဒၣ်န့ၣ် ယကဲဆဲးဒၣ်ဘျီဃီလီၤ, မၤဘၣ်နုၤ Smoke meat. နံၤ, နံၤဝဲန့ၣ်, နံၤဝဲန့ၣ်, နံၤဝဲန့ၣ်. No. Let's go, Labubu. Let's go. One, two, three. Welcome. Done that many times. ပပၢ်ဝဲဒိးန့ၢ် video အအိၣ်လၢန့ၣ်န့ၣ်. လၢမၤမဲာ်ဘၣ်. Go, bro. Go get that, bro. ယပၢ်န့ၣ် တဲ မဲာ်ဆှး, ဘၣ်ထီၣ်နၤလံ. Welcome. ဆၣ်မံမံဟီလံ ပှၤတဲသုဟီတဂ့ၤ. ဟဲအိၣ်ဒီးပှၤမုၢ်ဂၤ Welcome to the. I saw your story and it said you were back in Mauritius. Just tricking you. Welcome to Perth. တမံၤနဖးယၤဝဲ ဆူနၤလၢနတထံၣ်ဘၣ်လိာ်သးဘၣ် နံၣ်လၢဆံလံ. အန့ၣ်ကထၢန့ၣ် ဒီးဒုး ဒီးဒုး ဟဲခိၣ်နၤဖးယံာ်လံ. Honey, honey, honey. Wait, where's her other picture? Everyone want to come to Perth. Honey, honey, honey. 3, 4 hours? It's longer. 3, 4 hours. Yes, longer. So small. I think they just built this. Chicken, chicken, chicken. Hey. Chicken. Get up, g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 et up. Oh. Oh. ယတၢ်ရၢ်ယဲၢ်ဘၣ်လီၤ, မ့ၢ်ဒ့ဖိဖိမ့ၢ်ထံ You and your brother love it when you young? Grab it, grab it, grab it. Yeah, grab it, grab it, grab it. Yeah, grab it. တဖျၢၣ်လၢ That's it? How about you bring three suitcases? Yes, I'm waiting for you there. Pizza. Welcome to Perth weather. It's the best. Yeah, weather. ဒိၣ်ရၣ်ဂီၤ ဒိၣ်ရၣ်ဂီၤ, ရဲလီၤသး ရဲလီၤသး, လဲၤလဲၤ ဒိၣ်ရၣ်ဂီၤ. Okay. Three, two, one. Please do not leave bags unattended. Yep. It's good, it's good. Welcome to Perth. Say hi to Perth. Welcome back. Welcome back. Welcome back. No, this one, welcome to Perth, 'cause you're not gonna go back. No, you're gonna go back for holiday. Yeah. For holiday. Right, I'm trying to pull my pants up. So wet. Okay, how much you think the parking's gonna be? 25. 25. How much you think the parking's gonna be? 40. 40. Perth? No good. Look how he's walking. I'm at the parlor. Being weird, bro. Hello. You happy? Yeah, boy. That's too happy. Sound too happy. I should put my keys on Mina's bed. She can have my car for 1 month. All right. Good brother-in-law. He's handing up the key to Mina. Mina, you can have my car for 1 month. Just don't break it. Sorry. Let's go. Look at this team. Look at the way Labubu walks. Big bum. Hey. Hey. That's boring. We don't wanna hear that. I know, let's find out. I think it's like 20, $30. Okay, insert it. $40. Take the honor. For free. No, man. $30. Oh, no. $20. Ah, Blue, I think should pay the ticket, man. Yeah, Blue should pay us. Oh my God. Blue's paying for all the ticket, he said. Blue's taking the ticket. Blue, stay here. Okay, my turn, my turn. Blue, don't do that. Okay, Blue, come on. You're paying now too. Yay! Yay! Where's your ticket? Woohoo! Let's go. Free parking. It's a good day. How many 50 this Perth got today, man? I know, right? How much is it? 20, 25. Oh, decline. Decline. No, they don't accept the paper. Okay, okay. Oh my gosh! What a beautiful day! Yeah. Oh, thank you. It's a happy day. That's 200 gone. Damn, didn't expect that. Bye bye. Bye. Bye bye. Fly kiss right now, Chabubu. Look at this line. Pants getting wet. Yeah, hi, how are you? Blue has some fan going on here. She wants to take picture thing, man. She was coming. Let's go. How do you do the shots? ဖလီၤထံကဲမး, တနံၤဟ့ၣ်လီၤဝဲဘၣ်န့ၣ်, တၢ်ဟ့ၣ်လီၤယၤလီၤ. ကမိၣ်ကွဲးသိတယုၢ်, ဟးယုၢ်ဝဲလၢကပၤနံၤ, လၢလီၢ်ခံအိၣ်တ့ၢ်တၢ်အဲၣ်, မ့ၢ်အိၣ်ဆိးဝဲဒၣ်ဒ်လဲၣ်, မုၢ်လီၤနုာ်ကယီကယီ, ထိၣ်ဘျ့ဘျီပူၤယုၢ်ဝ့ၤဝီၤ, ကလံၤဆွံဖိဟဲအူဘၣ်ယၤ, ယသးပူၤလီၤဝံၤလီၤဝါ, ပီၣ်လဲၣ်ကဲထီၣ်သဝီ, မူခိၣ်ကဲထီၣ်တံၤသကိး, လါစံဝါဖိမ့ၢ်ဝဲနၤ, ယကတိၤတၢ်ဒီးအီၤ, တၢ်အဲၣ်အီၤတဂ့ၤ, အိၣ်ခိးယၤလၢကပၤနံၤ တယံာ်လၢၤဘၣ်ကဟဲက့ၤ, ထွါကွံာ်နမဲာ်ထံ. Signing off. ဟဲ ဆါမံယဲတုၤလံန့ၣ်, ဝဲဟဲတဘျီဒီး ပှၤဟဲအိၣ်ကိးနၤဒီပုၢ်ဝဲၢ်န့ၣ်, ဆိကမိၣ်လၢပှၤဟဲအိၣ်နၤပှဲၤဂၤလဲၣ်. Come on, man. Let's look at all the gifts first. Oh, no, no. Oh, sorry, Wait, bring it to the front, the back. Don't look at it. Don't look at it. Don't look at it. လဲၤကွၢ်လၢတၢ်မဲာ်ညါ, မ့ၢ်အိၣ်တဂ့ၤဘၣ်ဖဲ နမ့ၢ်လဲၤကွၢ်လၢတၢ်မဲာ်ညါ. လဲၤ, လဲၤ. Go to the front, go to the front. မၤကၠီ, မၤကၠီ. မၤယဲလဲၣ်. Put the soccer on, man. Yeah, man, put the game on. Remote လီၤ. What's the remote? Huh? Well, he's got a free kick, man. ဘၣ်လီၤ, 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 ဘၣ်လီၤ. Is it a new car? What is that? Uh-oh. Little sister. 17. Yeah. Oh, wait. Very cute, very nice. You want to play more? Yeah, I'll take that one. Okay, okay, welcome to the hall. Oh, SSU.